ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ်, အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါလၢတဂီၤညါအံၤ, ဒီးတၢ်ကစီၣ်တခါအံၤန့ၣ်ဒုး ယဟံးန့ၢ်ဝဲဒၣ်အခီၣ်ထံးခီၣ်ဘိန့ၣ်လၢ Thanlwin Times, ခီဖျိလၢတၢ်ကစီၣ်တခါအံၤန့ၣ်ဒီး ကွဲးဃာ်ဝဲဒၣ်လၢပယီၤကျိာ်, အဃိန့ၣ်ဒီး ယလဲၤခွဲးတရူးဝဲဒၣ်ယဒ့ခွါတဂၤ, ပတသ့ၣ်ခိးသ့ၣ်ညါလိာ်သးလၢခံလၢပျၢၤနီတခဲနီတခီဘၣ်, ဘၣ်ဆၣ်သနာ်က့ဒီးန့ၣ်ဒီး ခီဖျိလၢ Facebook အဃိန့ၣ်ဒီး ပသ့ၣ်ညါလိာ်ပသးကတိၤသကိးဘၣ်တၢ်, အဃိသတးဒီးန့ၣ် အဝဲဒၣ်မၤစၢၤယၤလၢတၢ်ကွဲး ဒုးကဲထီၣ်န့ၢ်ကဒါက့ၤယၤလၢပှၤကညီအကျိာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် စီၤလ့ဘ့ၣ် တၢ်ဘျုးတၢ်ဖှိၣ်ဖးဒိၣ်လီၤ. ကဲ, ဒီပုၢ်ဝဲၢ်သ့ၣ် တၢ်ကစီၣ်လၢတဂီၤညါအံၤန့ၣ် အခိၣ်တီကွဲးလီၤဃာ်ဝဲဒၣ်ကကးအံၤ တဲဝဲဒၣ် လၢတၢ်ကမၤန့ၢ်ပၢဘၣ်က့ၤလ့က့ၢ်ကီးအဂီၢ် သုးကီၣ်ကး သူသုးဂံၢ်ဘါအါအါဂီၢ်ဂီၢ် ဒီးဟဲထီၣ်ဝဲ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်မုၢ်နံၤမုၢ်သီခီန့ၣ် ကွဲးလီၤဝဲဒၣ်ဖဲလါ September 23 သီ 2025, ဖဲတၢ်တနံၤညါအံၤ ဖဲအပူၤကွံာ် 1 နၣ်ရံၣ် မးတုၤလၢတတုၤဂ့ၤဂ့ၤနီၢ်ဆိဒံးဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီဒီးမုၢ်နံၤမုၢ်သီန့ၣ်လီၤ. တၢ်ကစီၣ်ခိၣ်တီဖီလာ်န့ၣ် တဲဝဲဒၣ်လ့က့ၢ်ကီးလၢအအိၣ်ဘူးလိာ်သး လၢကညီကီၢ်စဲၣ် ဝ့ၢ်ရၤမတံ အကလံၤထံးအံၤ လၢတၢ်ကထီၣ်မၤန့ၢ်က့ၤအီၤအဂီၢ် သုးကီၣ်ကးတဖၣ် သူဝဲအဂံၢ်ဘါ လၢအကယၤတဖၣ် အမဲာ်ညါ ခးလီၤဝဲကျိဖးဒိၣ်တဖၣ်တပယူာ်ဃီ အိၣ်ဝဲအဂ့ၢ်န့ၣ် လီၢ်ကဝီၤဂံၢ်ခီၣ်ထံးတၢ်ကစီၣ်စံးဘၣ် Thanlwin Times တၢ်ကစီၣ်န့ၣ်လီၤ. အဝဲန့ၣ်ဒုး ပှဲၤကံပှဲၤကီလီၤ. ဖဲမုၢ်ဂီၤန့ၣ်ဒုး ယတဲဂုာ် ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် တစဲးဖိလံ, ခီဖျိလၢယိၤန့ၣ်ဒီး အဝဲကွဲးဝဲဒၣ်န့ၣ် နၢ်ဟူကၠိဝဲဒၣ်ဒီး ကွဲးဝဲဒၣ်တၢ်လီၤ. တၢ်ဂ့ၢ်တၢ်ကျိၤခီန့ၣ်ဒီး တမ့ၢ်လၢလဲၤသံကွၢ်သံဒိးဘၣ် ပှၤလၢလီၢ်ကဝီၤပူၤနီတဂၤဘၣ်. ခီဖျိလၢနၢ်ဟူဝဲဒၣ်ကျိသီၣ်ဒီး ကွဲးဝဲဒၣ်လၢကျိသီၣ်လီၤ. အဃိသတးဒီးန့ၣ်ဒီး Thanlwin Times ဃီန့ၣ် ပှၤလၢ အတဲပျးအီၤန့ၣ် အိၣ်နၤဧၢ. အဃိသတးဒီးန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်သုးကီၣ်ကးအံၤ လၢကမၤန့ၢ်ပၢဘၣ်က့ၤလ့က့ၢ်ကီး လၢအဘၣ်တၢ်ဟံးန့ၢ်တ့ၢ်အီၤ လၢကညီဒီကလုာ်စၢဖှိၣ်ကရၢ KNU အဂီၢ် ဆှၢဃီၤဝဲအသုးဂံၢ်ဘါ လၢအအိၣ် ခလရ 275 ဒီးလဲၤဝဲဆူ မ့တၢ်လ့မၠဲၣ် ဝံၤဒီးသူဝဲကလံၤကျိတၢ်ဒုးကျိဖးဒိၣ် drone တဖၣ်ခးလီၤတၢ်လၢလ့က့ၢ်ကီးအကပိာ်ကပၤတၢ်လီၢ်တဖၣ်န့ၣ်လီၤ. လၢမဟါတနံၤလံ, လၢမဟါတနံၤလံဒီး တၢ်တဂီၤညါအံၤခးလီၤသးထုးထုးကလာ်လီၤ. မ့ၢ်တၢ်အိၣ်သးမၤသးကကလဲၣ်န့ၣ်ဒုး တဲတသ့တဲတဘၣ်ဘၣ်. ဝံၤဘျီန့ၣ်ဒီးကွဲးကဒီးဝဲ ဖဲလါ September 21 သီအနံၤန့ၣ် သုးကီၣ်ကးအသုးကျိၤတဘိ လၢအဟးထီၣ်ဝဲလၢ မ့တၢ်လ့မၠဲၣ်အံၤ ဟဲထီၣ်တုၤလံလၢလ့က့ၢ်ကီးဝ့ၢ်သီအကပၤလံန့ၣ်လီၤ. လဲၤတုၤလၢတၢ်လီၢ်လၢအသုဝဲသ့ၣ်တဖၣ် လိၣ်ဘၣ်က့ၤဝဲဒၣ်အခီၣ်ထံးလံ မ့ၢ်တဲလိၤလိၤ. ဝံၤဘျီန့ၣ် ကွဲးကဒီးဝဲ လါ September 22 သီအနံၤန့ၣ် သုးကီၣ်ကးလၢအအိၣ် ခလရ 275 တဖၣ် ခးဃီၤဝဲကျိဖးဒိၣ်တပယူာ်ဃီ ဆူလ့က့ၢ်ကီးအပူၤ အမဲာ်ညါ ဟဲထီၣ်စ့ၢ်ကီးဝဲ လၢခီၣ်သုးစ့ၢ်ကီးန့ၣ် လီၢ်ကဝီၤဂံၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. 21 သီ အသုဝဲသ့ၣ်တဖၣ်န့ၣ်ဒီး စးထီၣ်ဝဲဒၣ်အတၢ်ဟူးတၢ်ဂဲၤ ဒီး 22 သီန့ၣ် ခးဖၢပံာ်ဃီၤဝဲဒၣ်ကျိဖးဒိၣ်လၢတၢ်လီၢ်လၢအသုဝဲသ့ၣ်တဖၣ်ပညိၣ်ဃာ်ဝဲဒၣ်န့ၣ်လီၤ. သုးကီၣ်ကးအသုးကျိၤတဖၣ် ပၣ်ဃုာ်ဝဲဒီးတၢ်မၢ် 22, တၢ်မၢ် 55, ဒီးသုးဂံၢ်ဘါတစှၤန့ၢ်ဘၣ် 500 ဟဲထီၣ်ဝဲဆူလ့က့ၢ်ကီး, ဒီးဖဲ September 22 သီ မုၢ်ဃ့ၢ်လီၤန့ၣ် ဟဲတုၤဝဲဖဲမ့တၢ်လ့မၠဲၣ် ဒီးလ့က့ၢ်ကီးအဘၢၣ်စၢၤ, ဒီးဖဲန့ၣ်အခါ သုးကီၣ်ကးအကဘီယူၤစ့ၢ်ကီး ယူၤဝ့ၤဝီၤ ဟံးန့ၢ်စၢၤတၢ်ဘံၣ်တၢ်ဘၢန့ၣ် ပသ့ၣ်ညါဘၣ်လၢတၢ်ကစီၣ်ဂံၢ်ခီၣ်ထံးသ့ၣ်တဖၣ်အအိၣ်န့ၣ်လီၤ. ပယီၤသုးဟဲထီၣ်ပှၤ တၢ်မၢ်န့ၢ်န့ၢ် တၢ်မၢ်ငါငါ လၢပယီၤတဲဝဲဒၣ်ကကန့ၣ်ခဲလၢာ် အဂံၢ်အဘါကအိၣ်ဝဲဒၣ် 500, အဝဲန့ၣ် 22 သီမုၢ်ဃ ဃ့ၢ်လီၤတကပၤန့ၣ် လဲၤတုၤဝဲဒၣ် လၢ မ့ၣ်တၢ်လ့မၠဲ ဒီးလ့က့ၣ်ကီးအဘၢၣ်စၢၤ တဲဝဲဒၣ် ဒီးဖဲန့ၣ်အခါန့ၣ်ဒီး ပယီၤသုးအကဘီယူၤသ့ၣ်တဖၣ်သနာ်က့ ယူၤဟံးန့ၢ်တၢ်ဘံၣ်တၢ်ဘၢအတကးဘၣ် အနီၢ်ကီၢ်တၢ်လီၤနီၢ်ဆိကျိဖးဒိၣ်ချံဒံး ပှၤသဝီဖိပှၤလၢယိၤတကပၤကနၢ်ဟူဝဲဒၣ်တၢ်သီၣ်ကထြုးဘၣ်လီၢ်ကလာ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ ခီဖျိလၢသုးကီၣ်ကးအသုးကျိၤ ဟဲထီၣ်အဃိ လ့က့ၣ်ကီးဝ့ၢ် မဲၢ်ဝါခံ ဖလူ ပဟံၣ်ကျီၣ် ပှၤလီၢ်ကဝီၤသဝီဖိတဖၣ် ကဲထီၣ်ပှၤဃ့ၢ်တၢ်ဒုးအဃိ လၢအဝဲသ့ၣ်အဂီၢ်လိၣ်ဘၣ်ဝဲ တၢ်ခိၣ်ဒုး မီကၤ တၢ်အီၣ်တၢ်အီ ထံ ကသံၣ်ကသီတဖၣ် အိၣ်ဝဲအဂ့ၢ်န့ၣ် ပသ့ၣ်ညါဘၣ်လၢပှၤလၢအလဲၤမၤစၢၤတၢ်တဖၣ်အအိၣ်န့ၣ်လီၤ. တၢ်တခါအံၤန့ၣ်ဒုး ပှၤမ့ၢ်တပှၢ်ကတၢၢ်လီၤ. အနီၢ်ကီၢ်န့ၣ်ဒုး ပှၤဃ့ထီၣ်ယၤလၢ တၢ်တချုးသီၣ်ထီၣ်တချုးသဲထီၣ်ဒံးဘၣ်လံ. ဘၣ်မနုၤအဃိသတးလဲၣ် လၢအသူဝဲ ဟဲထီၣ်အဝဲ Asian Highway တချုးန့ၢ်ဒံးဘၣ်အဆၢကတီၢ်ခါလံ ဖဲန့ၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် ပျံၤတၢ်စံၣ်တနီၤလံ. ပှၤဃ့ထီၣ်ဒုး ပှၤဃ့ထီၣ်ယၤဒၣ်ဃီ ဘၣ်ဆၣ်နာ်က့ဒီးတၢ်ဃုက့ၤတဘၣ်ဘၣ်အဃိ မၤစၢၤတသ့က့ၤ ဒီးအဝဲ ဆိကမိၣ်သးလၢမၤတဘၣ်ဘၣ် ဒီးအဝဲတၢ်ဆိၣ်ဂ့ၤဆိၣ်ဝါလၢအကျဲလၢအဂုၤအဂၤသ့ၣ်တဖၣ်ဒုး ကအိၣ်လၢအသူဝဲသ့ၣ်တဖၣ်အဂီၢ်ဒၣ်ခီ အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် လီၢ်ကဝီၤပှၤလၢအစံၣ်တၢ်ဒုးသ့ၣ်တဖၣ်န့ၣ်လီၤ. မဲၢ်ဝါခံဖလူပဟံၣ်ကျီၣ်တဲဝဲဒၣ် ဝံၤဘျီန့ၣ် တဲဝဲဒၣ်လၢလ့က့ၣ်ကီးဝ့ၢ်သီအံၤ ဖဲအပူၤကွံာ် 2024 နံၣ် လါအီးကထိဘၢၣ်အပူၤ KNLA ဒီး PDF သုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ပၢဝဲဝ့ၢ်အလီၢ်ခံ လၢတၢ်ဆၢကတီၢ်တနံၣ်ဃၣ်ဃၣ်အတီၢ်ပူၤအံၤ လၢတၢ်ကမၤန့ၢ်ကဒါက့ၤအဂီၢ် သုးကီၣ်ကးတဖၣ် ဟဲဆှၢထီၣ်ဝဲအသုးကျိၤန့ၣ်လီၤ. တၢ်လိၣ်ဘၣ်က့ၤဝဲဒၣ်န့ၣ်ဒုး ကကန့ၣ်လီၤ. ခီဖျိလၢလိၣ်ဘၣ်က့ၤဒီး နဘၣ်ဒုးန့ၢ်က့ၤလီၤ. ဒီးဒ်န့ၣ်အသိးဒီးအသုဝဲသ့ၣ်တဖၣ်ဟဲထီၣ်ဝဲဒၣ်န့ၣ်လီၤ. အနီၢ်ကီၢ်န့ၣ်ဒုး ပတဲညီလိၤလိၤလၢ ပတၢ်လၢပပှၤစိာ်တၢ်စုကဝဲၤသ့ၣ်တဖၣ် တၢ်မၤစၢၤအီၤမ့ၢ်တအိၣ်ဘၣ်ဒီး ယဆိကမိၣ်သးလၢ တမ့ၢ်တၢ်လၢအညီကၣ်ကံၣ်ဘၣ်. တမ့ၢ်တၢ်လၢအညီကၣ်ကံၣ်ဘၣ်. ဘၣ်မနုၤအဃိသတးလဲၣ် ပသ့ၣ်ညါဘၣ်လၢ ခီဖျိလၢတၢ်ဖံးစၢၤမၤစၢၤဒ်န့ၣ်အိၣ်အဃိသတးဒီးန့ၣ်ဒီး ပတၢ်လီၤမုၢ်လီၤပှီၢ်သ့ၣ်တဖၣ်ကဲထီၣ်အဘျီသ့ၣ်တဖၣ်အဘျီန့ၣ်လီၤ. တဘျီညါအံၤစ့ၢ်ကီး ပတတဲညီလၢအဂ့ၢ်လၢၤဘၣ်. တၢ်ကဲထီၣ်တ့ၢ်လံအသး ဝံၤဘျီန့ၣ်ဒီး သုးကီၣ်ကးအံၤ ဖဲလါ September 6 သီအနံၤန့ၣ် ဟဲက့ၤထီၣ်မၤန့ၢ်က့ၤဝဲ အသုးကလၢၤခိၣ်သ့ၣ်လၢအအိၣ်ဖဲ ရၤမတံကီၢ်ဆၣ် သ့ၣ်ဃာ်လီတီၢ် ပယီၤကိးလၢသ့ၣ်ကါညံနီၤ ဝံၤအလီၢ်ခံ ထီၣ်မၤန့ၢ်က့ၤစ့ၢ်ကီးဝဲ လဲၣ်ခၣ်တီၤ လၢအအိၣ်လၢရၤမတံဝ့ၢ်အကပၤစ့ၢ်ကီးန့ၣ်လီၤ. တုၤမ့ၢ်လၢပနၢ်ဟူဘၣ်တၢ်ဂ့ၢ်တၢ်ကျိၤတခါန့ၣ်ဒီး ပသးဘၣ်ဒိဘၣ်ဆၣ်နာ်က့ဒီး ပမၤတဘၣ်ဘၣ်. လၢန့ၣ်အမဲာ်ညါ လ့က့ၣ်ကီးဝ့ၢ်သီအံၤ တၢ်ထီၣ်ဒုးမၤန့ၢ်က့ၤအီၤမ့ၢ်န့ၢ်ဘၣ်ဖုးန့ၣ် သုးကီၣ်ကးတဖၣ် ကဆဲးဒုးဟံးန့ၢ်က့ၤစ့ၢ်ကီးတၢ်လီၢ် စးထီၣ်လ့က့ၣ်ကီး မၠၣ်ဝတံၤ ဒီးတဆီတဆီဆူမၠၣ်ဝတံၤ ဝီၤလ့ၤကျဲဒီတဘိအဂ့ၢ် ကဆဲးမၤဝဲရုၢ်ရုၢ်န့ၣ် ဂံၢ်ခီၣ်ထံးတၢ်ကစီၣ်အပှၤပဲာ်ထံနီၤဖးတၢ်တဂၤစံးဝဲန့ၣ်လီၤ. လီၤတံၢ်လီၤ, လီၤတံၢ်လီၤ. တုၤမ့ၢ်လၢအသုဝဲသ့ၣ်တဖၣ် န့ၢ်ဘၣ်က့ၤတၢ်လီၢ်လၢအကွဲးဘၣ်ကွဲးဘၣ်ခဲလၢာ်ဘျီန့ၣ် လၢအဝဲဒၣ်နကျဲတဘိန့ၣ် လၢယလ့ၣ်လၢၤဘၣ်န့ၣ် တမ့ၢ်လၢဟးဘူးလၢၤဘၣ်ယဲ, မ့မ့ၢ်လၢညါန့ၣ်ဒုးပဟးဘူးမး, တဲညီလိၤလိၤပဟးဘူး မိၢ်မိၢ်နီၢ်နီၢ်လီၤ. ခီဖျိလၢပပှၤသ့ၣ်တဖၣ် ဆီလီၤသးလၢကျဲတတီၤတတီၤတတီၤ ဖဲန့ၣ်န့ၣ်ဒီး အိၣ်ဒီးဒူသဝီသ့ၣ်တဖၣ် တဖျၢၣ်တဖျၢၣ် အဃိသတးဒီး ယဆိကမိၣ်တၢ်ကီလၢကကဲထီၣ်ဝဲဒၣ်လၢပှၤသဝီဖိသ့ၣ်တဖၣ်အဂီၢ်ဖးန့ၣ်လီၤ. ပှၤသဝီဖိသ့ၣ်တဖၣ်န့ၣ်ဒီး လၢအပူၤကွံာ်န့ၣ်ဒီး ပထံၣ်ဘၣ်လၢပှၤသဝီဖိသးခုဒိၣ်မး လၢပကညီတၢ်ထူၣ်ဖျဲးသုးမုၢ်ဒိၣ်ဒီး PDF သ့ၣ်တဖၣ် မၤန့ၢ်ကွံာ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး အသုဝဲသ့ၣ်တဖၣ်ပာ်ကဖၢလၢသး စံးဝဲဒၣ်လၢပကအိၣ်ဘၣ်က့ၤ လၢပပှၤကလုာ်သ့ၣ်တဖၣ် ပသုးမုၢ်သံၣ်ဘိသ့ၣ်တဖၣ် တၢ်အံးထွဲကွၢ်ထွဲဖီလာ် အဃိန့ၣ်ဒီး ကဲထီၣ်တၢ်သူၣ်မံသးမုာ် ဘၣ်ဆၣ်သနာ်က့ဒီး ပတၢ်မံမီၢ်သ့ၣ်တဖၣ် လီၤမၢ်သဒၣ်ပှၤကဒီးတဘျီန့ၣ်လီၤ. ဝံၤဘျီန့ၣ်ဒီးကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်သုးကီၣ်ကးအံၤ ဟဲထီၣ်ဒုးဝဲလ့က့ၣ်ကီး ဒီးတကတီၢ်ဃီ KNU တၢ်ပၢ ဒူပျၢ်ယၤကီၢ်ရ့ၣ် သုးက့ဃုဟီၣ်ကဝီၤ လၢအမ့ၢ် ကၠဲၣ်မယီ ကၠးအ့စ့ၣ်ကၠံ, ကျဲခိၣ်ဒီး ကီးတရံး, ကၠးအ့စ့ၣ်ကၠံ ကျဲမုၢ်ခိၣ်သ့ၣ်တဖၣ်သနာ်က့ ခီဖျိလၢသုးကျိၤတဖၣ်ဟဲထီၣ်အဃိ KNLA တၢ်ပၢၢ်ဆၢသုးပာ်ဖှိၣ်တဖၣ် တၢ်ဘၣ်သဂၢၢ်ခးလိာ်သးအိၣ်ဝဲန့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ကဲထီၣ်ဝးဝးလီၤ လၢ သုးက့ဃုလၢန့ၣ်တကပၤ ကၠဲးမယီ ကၠးအ့စ့ၣ်ကၠံ လၢန့ၣ်တကပၤသနာ်က့ တဲဝဲဒၣ်ပုၢ်လဲၤလူၤစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢသံလွံၢ် Times အဝဲပာ်ဖျါထီၣ်ဃာ်ဝဲကွဲးလီၤဃာ်ဝဲဒၣ်ဖဲတၢ်တဂီၤညါအံၤန့ၣ်လီၤ. ဒီးမၤတဘၣ်ဘၣ် ပကဘၣ်အိၣ်ခိးကွၢ်တၢ်အိၣ်သးဒံး မ့ၢ်တၢ်ကမၤသးဒ်လဲၣ်သ့ၣ်ညါဘၣ် တၢ်သီၣ်ဒုးသီၣ်လဲၤလူၤလီၤ. ပာ်ဖျါဒုးသ့ၣ်ညါ တံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.